Okay, ယဟဲက့ၤထီၣ် live ခဲအံၤန့ၣ် ယက update ဝဲဒၣ် information နီၤ, အကဲဝဲဒၣ် တမ့ၢ်ဝဲဒၣ် oh sorry, တၢ်ကစီၣ်လီၤတိၢ်လီၤဆီဘၣ်, နာ်က့ information နီၤ, တၢ်ဂ့ၢ်တၢ်ကျိၤလၢယအဲၣ်ဒိး အဝဲန့ၣ် ဒုးသ့ၣ်ညါအိၣ်ဝဲဒၣ်နီၤ. အဆိကတၢၢ်တခါန့ၣ်နီၤ ဘၣ်ဃးဝဲဒၣ်လၢတိၢ်မၤဘူၣ်မ့ၢ်နီၤ, ယတပာ်ဖျါခဲကဒီး ပှၤကဆိကမိၣ်လၢပှၤတဂၤထၢၣ်တိၢ်မၤဘူၣ်ဝံၤန့ၣ် ကလဲၤ shopping ဒီးဒ်မ့ၢ်ဝဲလဲၣ်နီၤ. အဃိန့ၣ် ယဆိကမိၣ်ယကဒုးသ့ၣ်ညါဝဲဒၣ်နီၤ, ဒီပုၢ်ဝဲၢ်လၢဟ့ၣ်ဝဲဒၣ်တိၢ်မၤဘူၣ်မိၢ်ပၢ်သူၣ်က့သးပှၢ်သ့ၣ်တဖၣ်နီၤ, လၢအတၢ်ဆီၣ်ထွဲန့ၣ်နီၤ, ယကဒုးသ့ၣ်ညါဝဲဒၣ်နီၤ. ဒီးအထီၣ်တနွံအပူၤန့ၣ် ယကဆှၢလီၤဝဲဒၣ်လီၤမ့ၢ်နီၤ, လၢဝဲန့ၣ် တၢ်မၤစၢၤတၢ်တခါအံၤနီၤ. ဒီးတၢ်မၤစၢၤနီၤ, အဝဲတဲဒၣ်လၢဘၣ်ကိးလၢတၢ်မၤစၢၤ, တၢ်လၢတၢ်မၤဘူၣ်န့ၣ် ပမၤဘူၣ်လၢကစၢ်ယွၤနီၤ, အဃိန့ၣ် ပကတဲလၢတၢ်မၤစၢၤနီၤ. ဒီးတၢ်မၤစၢၤဝဲအံၤန့ၣ်နီၤ ကပာ်ဃုာ်စ့ၢ်ကီးဝဲဒၣ်လၢ ပှၤဟ့ၣ်လီၤဝဲဒၣ်တဂၤခံဂၤလၢ ပှၤနီၢ်တဂၤအဂီၢ်နီၤ, စံးတၢ်န့ၣ် ပှၤနီၢ်တဂၤအဂီၢ်န့ၣ် ပှၤဟ့ၣ်လီၤဝဲအိၣ်တဂၤခံဂၤ, စံးတၢ်န့ၣ် ပှၤဟ့ၣ်လီၤဝဲဒၣ်လၢသုးခိၣ်ဘီကၠီၤဟဲအဂီၢ်အိၣ်နီၤ, ဒီးပှၤဟ့ၣ်လီၤလၢသုးခိၣ်နၢၤဒါအဂီၢ်န့ၣ်အိၣ်အဃိသတးန့ၣ် ယကပာ်ဖျါဝဲဒၣ်နီၤ, စးထီၣ်လၢယစးထီၣ်ထၢန့ၣ်နီၤ, ပှၤလၢဟ့ၣ်တိၢ်မၤဘူၣ်ခဲလၢာ်ခဲဆ့နီၤ, တၢ်မၤစၢၤကိးဒီးယုၢ်လၢတိၢ်မၤဘူၣ်လီၤ. 27 ဂၤနီၤ, 27 ဂၤလံနီၤ, ဒီးအဝဲန့ၣ်နီၤ ဒီပုၢ်ဝဲၢ်ဟဲလၢာ်ထူနီၤ လၢ Worthington, Minnesota နီၤ, ဒီပုၢ်ဝဲၢ်အိၣ်ခ့ပၢ်နီၤ, ဒီပုၢ်ဝဲၢ်ဟဲလၢာ်ထူန့ၣ် 100, ဒီပုၢ်ဝဲၢ်အိၣ်ခ့ပၢ်န့ၣ် 50, ဒီပုၢ်ဝဲၢ်လါဖီန့ၣ် 100, မုၢ်ညၣ်ထူန့ၣ် 200, ဒံမီကိာ်န့ၣ် 100, ဒ့ခွါစီၤကၣ်န့ၣ် 100 နီၤ, အဝဲန့ၣ် Hartford, Connecticut နီၤ, အဝဲန့ၣ် group န့ၣ် 800 နီၤ, ဒီးအဝဲန့ၣ် ဒီပုၢ်ဝဲၢ်သူစးမိ group မ့ၢ်နီၤ 800, ဒီပုၢ်ဝဲၢ်မုၢ်ဆူဟ့ၣ်ထဲန့ၣ် 20, ဒီပုၢ်ဝဲၢ်မီၤစိန့ၣ် 100 နီၤ, သရၣ်မုၣ်ဆိဆိန့ၣ် 200, သရၣ်မုၣ်နီလဲၣ်ဝါအပုၢ်န့ၣ်နီၤ 500, ဒီးလဲၤလီၤစိမိၣ်န့ၣ် 50, ဖီလီလီဖံန့ၣ်နီၤ 200, ထံဖှံးနီၤ တံထံဖှံးဘီန့ၣ် 300 နီၤ, ဒီးအဝဲန့ၣ် ဒီပုၢ်ဝဲၢ်ဆံးဖိနီၤ ဒ့မုၣ်ဆံးဖိန့ၣ် 200, ဒီးဒီပုၢ်ဝဲၢ်သးထူနီၤ သီထူလၢ Georgia နီၤ 200 စ့ၢ်ကီးနီၤ, သီမးရွှ့နီၤ လၢ သီမးရှးနီၤ လၢ New Bern, North Carolina န့ၣ် 300 နီၤ, ဒီပုၢ်ဝဲၢ်လ့ဖီန့ၣ် 50, ပီလီလီန့ၣ် 200, စီၤဖိတူာ်ဒီးအသကိးန့ၣ် 33, နီၢ်ယံၤ ဒ့မုၣ်နီၢ်ယံၤဖီန့ၣ် 200, ဒီပုၢ်ဝဲၢ်တိတိစိနီၤ ပတံအီၤနီၤ တိတိစိလၢ Saint Paul န့ၣ် 300, ပတံ Broadway လၢ Dallas, Texas နီၤ ဟံၣ်ဖိဃီဖိန့ၣ် 600 နီၤ, အဝဲန့ၣ် ဒီပုၢ်ဝဲၢ်ဖီကံလၢ Omaha, Nebraska န့ၣ် 300, ဒီပုၢ်ဝဲၢ် LJA လၢ Saint Paul န့ၣ် 200, မ့ၢ်ဝံၤန့ၣ်နီၤ အဝဲန့ၣ် သးထူဒီးစးဘးအ့အဟံၣ်ဖိဃီဖိနီၤ လၢ Port Lavaca န့ၣ်နီၤ ခဲလၢာ်ခဲဆ့န့ၣ် 100 နီၤ, မ့ၢ်ဝံၤန့ၣ် ဒီပုၢ်ဝဲၢ်ဘှ့မုၢ်အဟံၣ်ဖိဃီဖိနီၤ ခံဒူၣ်လၢ Utica, Utica, New York န့ၣ် ဟ့ၣ်ဝဲဒၣ် 100 ခံပီၢ်မ့ၢ်နီၤ, ဒီးလၢပှၤလၢအဂၤလၢကဟ့ၣ်ဝဲန့ၣ် အိၣ်ဒံးဝဲဒၣ်ဒ်နီၤ, အိၣ်ဒံးဝဲဒၣ်ဒ်လၢယမ့ၢ်လဲၤထီၣ်ဝဲဒၣ်လၢ Saint Paul နီၤ န့ၣ် ယကပာ်ဖှိၣ်န့ၢ်ဒၣ်ခဲလၢာ်ခဲဆ့ဘျီဒ်န့ၣ်နီၤ ကဒုးသ့ၣ်ညါက့ၤဝဲဒၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်ဘၣ်ဃးလၢတိၢ်မၤဘူၣ်နီၤ, ဒီး Saturday န့ၣ်နီၤ ယကလဲၤထီၣ်ဝဲဒၣ်လၢ Saint Paul နီၤ, ဒီးယကလဲၤကၠီၣ်ဃုာ်ဝဲဒၣ်လၢကသံၣ်သ့ၣ်တဖၣ်အံၤနီၤ, အဂ့ၤဝဲဒၣ်လၢပှၤသးပှၢ်သ့ၣ်တဖၣ်လၢအဂီၢ်နီၤ. အဝဲအံၤတခါန့ၣ်မ့ၢ်ဝဲဒၣ် Alaska Omega 3 နီၤ, Alaska Omega 3 န့ၣ် တၢ်တခါအံၤန့ၣ် ကသံၣ်ညါဖးဒိၣ်အသိမ့ၢ်နီၤ, အဝဲဂ့ၤဝဲဒၣ်လၢနသးဖျၢၣ်အဂံၢ်အဘါနီၤ, ဒီသဒၢစ့ၢ်ကီးဝဲဒၣ်သးတၢ်ဆါနီၤ. အဝဲအံၤန့ၣ် Alaska Omega 3 နီၤ, ဂ့ၤလၢနသးဖျၢၣ်အဂီၢ်နီၤ. အဝဲအံၤန့ၣ် တကိး 30 နီၤ, တကိးန့ၣ်အိၣ်ဝဲဒၣ် အဝဲန့ၣ်အဖျၢၣ်န့ၣ် 180 ညါနီၤ. အဝဲန့ၣ် တလိၣ်ထဲလၢနမ့ၢ်ပှၤသးပှၢ်ဘၣ်နီၤ, အဝဲန့ၣ်ပှၤသးစၢ်သ့ၣ်ဂ့ၤသ့ၣ်နီၤ, ဂ့ၤဝဲဒၣ်ခဲလၢာ်ခဲဆ့လီၤနီၤ. အဝဲန့ၣ် Alaska Omega 3 နီၤ, ကသံၣ်ဂံၢ်ဘါလၢသးဖျၢၣ်အဂီၢ်. မ့ၢ်ဝံၤန့ၣ်နီၤ, အဝဲအံၤဟီဒ်န့ၣ် Atomy Eye Lutein နီၤ, lutein တခါအံၤန့ၣ် အဝဲဂ့ၤဝဲဒၣ်လၢနမဲာ်ချံအဂီၢ်နီၤ, ကသံၣ်မဲာ်ချံဂံၢ်ဘါမ့ၢ်နီၤ, ကသံၣ်မဲာ်ချံဂံၢ်ဘါ, အဝဲမၤဆူၣ်ထီၣ်ဝဲဒၣ်နမဲာ်ချံအဂံၢ်ဘါ, ဒီးနမဲာ်ချံလၢအလီၤဘှံးသ့ၣ်နီၤ, ဒ်န့ၣ်သ့ၣ်န့ၣ် အဝဲမၤဆူၣ်ထီၣ်ဝဲဒၣ်ဂံၢ်ဘါနီၤ, တကိးန့ၣ် 40 နီၤ. ယဖိခွါန့ၣ် အဒီမဲာ်ဒီန့ၣ်ယါ, တီၢ်မး ကဲပှၤသးပှၢ်အီၤဒီး ယၤယအိၣ် 30 ဘျဲၣ်မး ယတဒိးမဲာ်ဒီဒံးဘၣ်. အဃိန့ၣ် ယဖိခွါနာ်က့ ယပှ့ၤဒုးအီၣ်န့ၢ်အီၤတၢ်ခါအံၤက့ၤနီၤ. အဝဲန့ၣ်ကသံၣ်ဂံၢ်ဘါ ဒီးဆူညါတခါအံၤန့ၣ်နီၤ အဝဲအံၤန့ၣ်မ့ၢ်ဒၣ် plant calcium နီၤ. Plant calcium န့ၣ်နီၤ အကဲသး ကသံၣ်ဂံၢ်ဘါလၢဃံအဂီၢ်မ့ၢ်နီၤ. တၢ်လၢနဃံသ့ၣ်န့ၣ်နီၤ လိၣ်ဘၣ်စ့ၢ်ကီးဝဲဒၣ် vitamin လၢအမ့ၢ်ဒၣ် vitamin D နီၤ. ဒီးလၢပတၢ်အီၣ်တၢ်အီအကျါန့ၣ် vitamin D အီၤဒ်န့ၣ်နီၤ တပၢ်စ့ၢ်ဘၣ်နီၤ, ပတအီၣ်ဝဲဒၣ် dairy product အါအါဘၣ်နီၤ. ဒီးအဂၤတမံၤန့ၣ် ပမ့ၢ်ဖီဝဲဒၣ်တၢ်အီၣ်န့ၣ် မံတလၢန့ၣ် ကယဲၢ်တၢ်ဂံၢ်တၢ်ဘါလၢအိၣ်လၢအပူၤန့ၣ်နီၤ လီၤမၢ်ဝဲဒၣ်နီၤ. တၢ်န့ၣ်အဃိန့ၣ် ပကဘၣ်အီဝဲဒၣ် supplementary လၢကမၤစၢၤပှၤနီၤ. ဒီးအဂၤတမံၤန့ၣ် လီၤဆီဒၣ်တၢ်လၢနအိၣ်ဝဲဒၣ်လၢ Minnesota သ့ၣ် နအိၣ်ဝဲဒၣ်တၢ်လီၢ်လၢတၢ်ဂၢၢ်သ့ၣ်န့ၣ်ယါနီၤ. အဝဲန့ၣ် ပကတဲတၢ်လဲၣ် နဃံန့ၣ်မ့ၢ်နီၤ အဝဲန့ၣ် တဒိးန့ၢ်ဘၣ်ဝဲဒၣ် vitamin အါဘၣ် ခီဖျိလၢ vitamin လၢအဟဲလၢမုၢ်န့ၣ်မ့ၢ်နီၤ နတဒိးန့ၢ်ဘၣ်မုၢ်တၢ်ကပီၤအါဘၣ်နီၤ. မ့မ့ၢ်ဝဲဒၣ်လၢ အဝဲန့ၣ် plant calcium ခါအံၤန့ၣ် တဒၢန့ၣ် 35 dollar လီၤမ့ၢ်နီၤ. အဃိသတးန့ၣ် ယကလဲၤကၠီဝဲဒၣ်လၢ Saint Paul က့ၤ ဒီးမ့မ့ၢ်ဒၣ်တခါအံၤန့ၣ်နီၤ vitamin B complex နီၤ. Vitamin B complex တခါအံၤန့ၣ်နီၤ တဒၢန့ၣ် အဝဲန့ၣ် 30 နီၤ. တၢ်ခါအံၤန့ၣ် ကဲဒၣ်ကသံၣ်ဂံၢ်ဘါပာ်ဖှိၣ်နီၤ. ခဲလၢာ်ခဲဆ့လၢ နသးဖျၢၣ်ဂီၢ်ပာ်စ့နီၤ လၢအဝဲန့ၣ်နဂံၢ်နဘါနီၤ အဝဲန့ၣ်နထူၣ်နပျၢ်ခဲလၢာ်ခဲဆ့နီၤ ကသံၣ်ဂံၢ်ဘါပာ်ဖှိၣ်နီၤ vitamin B complex တခါအံၤန့ၣ်နီၤ အဝဲန့ၣ် vitamin ပာ်ဝဲဒၣ်အကလုၢ်န့ၣ်ဃိးခါမ့ၢ်နီၤ. ဒီးအဝဲမၤန့ၢ်ဝဲဒၣ်လၢ organic fruit နီၤ. Organic စံးတၢ်န့ၣ်နီၤ တပာ်ဒီးဂာ်သ့ၣ်တဖၣ်ဘၣ်နီၤ. Non GMO နီၤ. Non GMO စံးတၢ်န့ၣ်နီၤ အဝဲန့ၣ်ဂာ်သ့ၣ်တဖၣ်န့ၣ်တပာ်ဘၣ် vegan နီၤ. အမၤန့ၢ်ဝဲဒၣ်လၢ အဝဲန့ၣ် တၢ်သူတၢ်သၣ်နီၤ တၢ်သူတၢ်သၣ်လီၤ. Vitamin တခါအံၤန့ၣ် အဂ့ၤဝဲဒၣ်နီၤ အဝဲန့ၣ် 30 စ့ၢ်ကီးနီၤ. ဒီး vitamin အိၣ်တ့ၢ်ဒံးတခါဒံးနီၤ ယမၤလိအါတက့ၢ် vitamin လဲၤလဲၤလီၤ ယသ့ၣ်ညါနီၤ ပှၤသးပှၢ်အိၣ်အါမးလၢအလိၣ်ဘၣ် တမ့ၢ်ထဲပှၤသးပှၢ်ဘၣ်နီၤ ယနီၢ်ကစၢ်သ့ၣ်န့ၣ်နီၤ ယအီစ့ၢ်မ့ၢ်နီၤ. တခါအံၤန့ၣ် vitamin C နီၤ တၢ်လၢ vitamin C န့ၣ်နီၤ လၢ COVID-19 တၢ်ဆါလီၤဝဲန့ၣ်ယါနီၤ ကသံၣ်ကသီလၢ ကယါဘျါ COVID-19 တအိၣ်ဘၣ်န့ၣ် ကသံၣ်သရၣ်မၢပှၤအီဝဲဒၣ် vitamin C နီၤ. Vitamin C န့ၣ်နီၤ အဂ့ၤဝဲဒၣ်လၢနီၤ အမၤဂ့ၤထီၣ်ဝဲဒၣ်နဂံၢ်တြီဆၢက့ၤနီၤ ဒီးအဂ့ၤစ့ၢ်ကီးဝဲဒၣ်လၢနီၤ အဝဲန့ၣ် မၤလီၤမၢ်ကွံာ်တၢ်စုၣ်တၢ်ပျၢ်လၢနမိၢ်ပှၢ်ပူၤနီၤ. ဒီးတၢ်လၢပမိၢ်ပှၢ်န့ၣ် ပအီၣ်တၢ်အကလုာ် ပနၢဘၣ်တၢ်အကလုာ်နီၤ. ဒီးအဝဲန့ၣ်တၢ်စုၣ်တၢ်ပျၢ်န့ၣ်နီၤ တမ့ၢ်တၢ်စုၣ်တၢ်ပျၢ်လၢအမၤသံနၤန့ၣ်ညီဘၣ်နီၤ. နာ်က့တၢ်စုၣ်တၢ်ပျၢ်လၢပကတဲတၢ်လဲၣ်နီၤ ပာ်ဖှိၣ်သးဒီးဘၣ်ဒိနမိၢ်ပှၢ်သ့ အဝဲန့ၣ် vitamin C တခါအံၤန့ၣ် ဂ့ၤဝဲဒၣ်လၢအဂီၢ်မ့ၢ်နီၤ. တခါအံၤန့ၣ် တဒၢန့ၣ် 30 စ့ၢ်ကီးနီၤ. အဖျၢၣ်န့ၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ် အိၣ်ဝဲဒၣ်ပှဲၤဖျၢၣ်လၢ အိၣ်ဝဲဒၣ်လၢအ package ဝဲဒၣ်ခဲအံၤန့ၣ် အိၣ်ဝဲဒၣ်လၢအဘိၣ်ဝဲနီၤ. တနံၤန့ၣ်နဘၣ်အီဝဲဒၣ်တဘိၣ်မ့ၢ်နီၤ. အဝဲန့ၣ် vitamin C ဒီးအဂၤန့ၣ် ဘၣ်ဃးဝဲဒၣ်လၢတၢ်မၤဃံ တၢ်မၤဂ့ၤဝဲဒၣ်ဘ့ၣ်နီၤ. အဝဲန့ၣ် ပှၤကီၤလၤဝါကိးဝဲဒၣ်ဒ်လဲၣ် အဝဲန့ၣ် skin care မ့ၢ်ဧါနီၤ. Skin care နီၤ Atomy Silk Protein Hair Essence နီၤ. မ့ၢ်တၢ်ခါအံၤန့ၣ်နီၤ လၢအဝဲန့ၣ်ခိၣ်ဆူၣ်အဂီၢ်နီၤ. အဝဲန့ၣ် နခိၣ်ဆူၣ်ဒ်သိးလၢခိၣ်ဆူၣ်န့ၣ်အတဲာ်ယါနီၤ. မ့ၢ်ဝံၤန့ၣ် ခိၣ်ဆူၣ်လၢအဖုစဖံရ့သ့ၣ်မတၤသ့ၣ်န့ၣ်နီၤ အဝဲန့ၣ်ကဲဒၣ်သိမ့ၢ်နီၤ ဒ်သိးနဖှူဝဲဒၣ်လၢနခိၣ်ဆူၣ်အဂီၢ်. မ့ၢ်တၢ်ခါအံၤန့ၣ်နီၤ တဒၢန့ၣ် တၢ်ခါအံၤန့ၣ် တဒၢန့ၣ် 20 ဘၣ်ယါ တဒၢ 20 အဝဲန့ၣ် သိလၢခိၣ်ဆူၣ်ဂံၢ်ဘါအဂီၢ်. ဒီးတခါအံၤန့ၣ် ADM နီၤ. တၢ်လၢ ADM န့ၣ် အကဲဝဲဒၣ်နီၤ body care နီၤ. ဒ်သိးနမိၢ်ပှၢ်နတံၢ်လၢ်သ့ၣ်နီၤ နကဆူကတ့ၢ်သ့ၣ်န့ၣ်နီၤ ညီနုၢ်န့ၣ်နီၤ အဃိးဃာ်အိၣ်စ့ၢ်ကီးလီၤနီၤ. ဘၣ်မနုၤဃိလဲၣ် အိၣ်ခူသူၣ်ယါ နကပၢၤဒီးထီၣ်အါမ့ၢ်ဧါနီၤ. အဃိသတးန့ၣ် တၢ်ခါအံၤန့ၣ် အမၤဘျ့ထီၣ် အမၤကဆှီထီၣ်ဝဲဒၣ်နီၤ မၤဖျါကပီၤထီၣ်က့ၤမ့ၢ်နီၤ. တမ့ၢ်လၢမၤလီၤဘျၢနဘ့ၣ်ဒ်သိးဒ်န့ၣ်ဘၣ်နီၤ. နာ်က့မၤကဆှဲကဆှီဒီး မၤဖျါကပီၤထီၣ်နီၤ. ADM တခါအံၤန့ၣ်နီၤ ADM တခါအံၤန့ၣ် တဒၢန့ၣ် 12 dollar မ့ၢ်နီၤ. ယသူက့ၤ ယသူန့ၣ် ခိးဝဲဒၣ်ဘျုးလါညါနီၤ. ခိးဝဲဒၣ်လၢ 6 လါထဲန့ၣ်ညါနီၤ. ယသူမုာ်မးနီၤ. အဝဲသ့ၣ်တ့ဝဲဒၣ်တၢ်ဖိတၢ်လံၤန့ၣ် organic လဲၣ်လဲၣ်လီၤနီၤ. စံးတၢ်န့ၣ် တ့ဝဲဒၣ်လၢတၢ်မုာ်တၢ်ဘိသ့ၣ်ဂံၢ်ဝါကဲနီၤ. နသူသ့ၣ်မတၤသ့ၣ်ယါ မုာ်သပှၢ်လီၤနီၤ. ယသူဝဲဒၣ်စ့ၢ်လီၤ. မ့ၢ်တခါအံၤန့ၣ်နီၤ foam cleanser နီၤ. အဝဲန့ၣ် ကဲဒၣ်တၢ်ပျၢ်မဲာ်လီၤမ့ၢ်နီၤ. တခါအံၤန့ၣ် ယပျၢ်မဲာ်က့ၤတခါအံၤန့ၣ် တဘျီညါအံၤန့ၣ် ယတၢ်ပျၢ်မဲာ်သ့ၣ်န့ၣ် ယသူဝဲဒၣ်အဝဲန့ၣ် product ခါအံၤလဲၣ်လဲၣ်လီၤနီၤ. ဒီး အဝဲန့ၣ် နသူန့ၢ်ဖးယံာ်ညါနီၤ. တဘျီတခီၣ်နပှ့ၤဝဲဒၣ်တၢ်ဖိတၢ်လံၤယါ နသူတစဲးဖိန့ၣ် ဟးလၢာ်အပှ့ၤဒိၣ်ခီလီၤယါ. မ့ၢ်ဒၣ်ခဲအံၤန့ၣ်နီၤ နမ့ၢ်ပျၢ်မ့ၢ်ထီဘိဒီး အစှၤကတဲဒ် 3 လါဒီးနသူခီနီၤ. အဝဲန့ၣ် foam cleanser နီၤ. Foam cleanser ခဲအံၤန့ၣ် တၢ်ပျၢ်မဲာ်တခါအံၤန့ၣ် တဒၢန့ၣ် 14 dollar နီၤ. အိၣ်တ့ၢ်ဝဲဒၣ်တခါနီၤ တၢ်ပျၢ်မဲာ်စ့ၢ်ကီးလီၤ အကဲဝဲဒၣ် တၢ်ပျၢ်မဲာ်နာ်က့ အကဲဝဲဒၣ်လၢ deep cleanser မ့ၢ်နီၤ. ဒ်သိးနမဲာ်သးအိၣ်ဒီး အဝဲန့ၣ် တၢ်သံၣ်သူသ့ၣ်မတၤသ့ၣ် deep cleanser တခါန့ၣ် တကိန့ၣ် မ့ၢ်တၢ်ခါအံၤန့ၣ် တကိန့ၣ် 30 မ့ၢ် အကဲဝဲဒၣ်တၢ်ခဲအံၤ, တၢ်ခဲအံၤန့ၣ် တကိ 30 အအိၣ်လၢဖဲန့ၣ်ထံဘၣ်. ဒီးတၢ်ခဲအံၤန့ၣ် တၢ်မၤကပီၤထီၣ်မဲာ်သၣ်, တၢ်မၤကပီၤထီၣ်မဲာ်သၣ်စံးဒၣ်န့ၣ် မၤဂ့ၤမၤဖျါမဲာ်သၣ်ကဆှဲကဆှီဒီးဘျ့မ့ၢ်နီၤ. အိးထီၣ်စးဝါန့ၣ် မ့ၢ်တၢ်ခဲအံၤန့ၣ် တစိၤန့ၣ် 60 မ့ၢ်. ယထံၣ်ဝဲဒၣ်လၢပှၤဆါဝဲဒၣ်လၢအဝဲန့ၣ် retail တနီၤန့ၣ် ဆါပသ့တစိၤ 90 ညါန့ၣ် ယဆါတစိၤ 60 လီၤမ့ၢ်. အဝဲန့ၣ်မၤသးဒ်အံၤမ့ၢ်. တၢ်တခါန့ၣ်ယါ ယဖုမုာ်သပှၢ်လီၤနီၤ. ယဖုမုာ်ထဲလဲၣ်န့ၣ်ယါ တၢ်တကိးအံၤမး ယသးပ့ၤနီၣ် ထဲယဖုတၢ်တကိးအံၤန့ၣ် ယတၢ်ဘူးကလၢာ်လံ ယကပျးန့ၢ်သု. အဝဲန့ၣ် အလီၢ်တဝာ်လံန့ၣ်ထံၣ်ဧါ, ယကစၢ်သူလီၤန့ၣ်ထံၣ်ဧါ. အဝဲန့ၣ် အလီၤဂာ်ဝဲဒၣ်ဒ်သိးထံလီၤနီၤ, လီၤဂာ်ဝဲဒၣ်ဒ်သိးထံနာ်က့ အဘျ့တစဲးစဲးနီၤ, နာ်က့တမ့ၢ်ဒ်သိးသိဘၣ်. နမၤလီၤဝဲဒၣ်လၢကဲကဲယါ နပဲလီၤကအံၤလီၤ. ဘျီဒ်န့ၣ် နမဲာ်သးန့ၣ်ခုညါနီၤ, ခုဘျီဒ်န့ၣ်နီၤ, မ့ၢ်ဃ့ထီၣ်န့ၣ်ယါနီၤ, နဖုကထၢလီၤဝဲဒၣ်လၢတၢ်ခဲအံၤ, ညီနုၢ်န့ၣ် ယကၢၣ်မ့ၢ်နီၤ, ယပဲလီၤဝံၤအီၤန့ၣ် တၢ်ဘၣ်ယၤမုာ်အီၤန့ၣ် ယမံ, နဖုကထၢလၢတၢ်ခဲအံၤယါ, နဂဲၤထၢၣ်န့ၣ်ယါ နမဲာ်သးန့ၣ်, နမဲာ်သးန့ၣ်ဖ့ၣ်ဆၢဒီးကအံၤမ့ၢ် အဃိသတးန့ၣ် ယဖးဘၣ်ဝဲဒၣ်လၢ နသးမ့ၢ်ပှၢ်ဒီးနီၤ, နသးမ့ၢ်ပှၢ်စံးဒၣ်န့ၣ် နမ့ၢ်အိၣ်ဝဲဒၣ်လၢ 25 ဆူမဲာ်ညါန့ၣ် နမဲာ်သးတခါအံၤအလီၤဘှံးနီၤ, ဒီးတခါအံၤန့ၣ် ညီနုၢ်န့ၣ်အသွံနီၤ, ယထံၣ်ပှၤမဲာ်သးသွံဖဲအံၤအါမးဒီးဖဲအံၤသ့ၣ်နီၤ, အဃိသတးန့ၣ် တၢ်တခါအံၤန့ၣ်နီၤ အဝဲ မၤဘျ့ထီၣ်ဝဲဒၣ်နမဲာ်သး ယဖုမုာ်မး, ယတၢ်မ့ၢ်လၢာ်န့ၣ် ယကစၢ်က order လၢယဂီၢ်ဒံး. ပှၤတဲယၤလၢတနီၤနီၤအသူဝဲတဘၣ်ဘၣ်လၢမတၤဒ်ဃိလဲၣ်သ့ၣ်ညါ, အဒ်သိးထံလီၤမး ယသူမုာ်သပှၢ်လီၤ, နာ်က့ပှၤဘ့ၣ်ပှၤကုတဂၤတဂၤဒ်သိးဘၣ်. Okay, မ့ၢ်တၢ်ခဲအံၤန့ၣ် အကဲဒၣ် HemoHIM နီၤ. HemoHIM တခါအံၤန့ၣ် အကဲဝဲဒၣ်အဝဲန့ၣ် ပမ့ၢ်ကိးလၢကသံၣ်သွံၣ်သ့ၣ်တကမၣ်ဘၣ်နီၤ, ပအိၣ်လၢကီၢ်ပယီၤန့ၣ် ပသူဝဲဒၣ်ကသံၣ်သွံၣ်အါမးနီၤ. HemoHIM တခါအံၤန့ၣ် အဒ်သိးဝဲဒၣ်ဒီးကသံၣ်သွံၣ်ဒီး နသ့ၣ်ညါဝဲဒၣ်ဒ်သိး တရူးသ့ၣ် ခိရံယါသ့ၣ်အသူဝဲဒၣ်သ့ၣ်ဂံၢ်ဝးကဲလၢအကိးဝဲဒၣ်လၢ ginseng တခါန့ၣ်ယါ, အပှ့ၤဒိၣ်မးနီၤ. အဝဲသ့ၣ်တ့ဝဲဒၣ် ginseng ငဲၢ်သၣ်န့ၣ်လၢကီၢ်ပယီၤန့ၣ်ယါ, ပှၤကဲဒိၣ်မးပှ့ၤအီၤန့ၣ်လီၤနီၤ. တၢ်တခါအံၤန့ၣ်နီၤ အကဲဒၣ်ဒ်သိးသ့ၣ်ဂံၢ်ဝးကဲနီၤ, တ့ဝဲဒၣ်လၢသ့ၣ်ဂံၢ်ဝးကဲလဲလဲလီၤ. တၢ်ခဲအံၤန့ၣ် ယတၢ်လီၤမၤခံကိးဝဲလဲၣ်, အီၣ်အိၣ်လၢထၢၣ်ဝဲသးပ့ၤနီၣ်, ဆိကမိၣ်သးလၢမတၤဃုာ်ဒၣ်, အိၣ်ဝဲဒၣ်ခဲလၢာ်ခဲဆ့န့ၣ် တဖၣ်ဖိကဲအံၤနီၤ, တၢ ခံ သၢ လွံၢ်, အိၣ်ဝဲဒၣ်ဖး 10 မ့ၢ်နီၤ. အဝဲန့ၣ် ပှၤမ့ၢ် order ဒီဖးန့ၣ်နီၤ, တပီၢ် 20 နီၤ, တပီၢ် 20 န့ၣ်ဒီး အဝဲန့ၣ် အမျးတပာ်ဘၣ်နီၤ, tax ဒီးပှၤဆှၢဒၣ်လဲာ်နီၤ, အဃိသတးန့ၣ် အဝဲန့ၣ် လၢအကိးပူၤန့ၣ် တဘိၣ်န့ၣ် ကဲအံၤတဘိၣ်န့ၣ် အိၣ်ဝဲဒၣ် ဃုဘိၣ်ဖိလၢအကိးပူၤနီၤ, ဒီးနအီန့ၣ်ယါ ဘျါဒ်သိးသ့ၣ်ဂံၢ်ဝးကဲလီၤ, နအီဘူးသ့ၣ်ဂံၢ်ဝးကဲလီၤမ့ၢ်, အဝဲန့ၣ် မၤဘၣ်လီၤဖိဒ့နသွံၣ်နထံနီၤ, ဒီးတၢ်ခါအံၤန့ၣ် တဲဒၣ်လၢအဂ့ၤစ့ၢ်ကီးဝဲဒၣ်လၢနီၤ ပှၤလီၤဘှံးနီၤ, ဒ်သိးပှၤဘၣ် cancer ဘၣ် ပှၤဘၣ်လဲၤမၤက့ၤပှၤသးပှၤလီၤဘှံးယါနီၤ, တမ့ၢ်လၢအမၤဘျါ cancer ဘၣ်နီၤ, ဒ်သိးနလီၤဘှံးသ့ၣ်နီၤ, အဲၣ်ဒိးစံးယါန့ၣ် ခဲကပှၤအီဘၣ်တဲလၢယ cancer တဘျါဘၣ်မ့ၢ်ယါယါ, မၤ နလီၤဘှံးသ့ၣ်မတၤသ့ၣ်န့ၣ်နီၤ, အဝဲဒုးဟဲထီၣ်က့ၤနဂံၢ်, ဒီးအဂၤတမံၤန့ၣ်နီၤ အဂ့ၤစ့ၢ်ကီးဝဲဒၣ်လၢ anti diabetes နီၤ, ပှၤလၢအအိၣ်ဝဲဒၣ်လၢသွံၣ်ဆၢနီၤ, အဝဲန့ၣ် စံၣ်ဆၢ ဆံၣ်ဆၢသ့ၣ်န့ၣ်ယါနီၤ, ပှၤကညီကျါန့ၣ် ဆံၣ်ဆၢအိၣ်အါမး ခီဖျိလၢ ပအီၣ်ဝဲဒၣ်ဟုသၣ်ဝါတခါန့ၣ်နီၤ, တၢ်လၢဟုသၣ်ဝါတခါန့ၣ် အိၣ်ဝဲဒၣ်လၢ အံသၣ်ဆၢအတဟီၣ်လဲၤလဲၤလီၤနီၤ, ဘၣ်မနုၤဃိလဲၣ်နီၤ, လၢအပူၤကွံာ်န့ၣ် ပအီၣ်ဝဲဒၣ်နီၤ, ပတဲဒၣ်လၢ ပအီၣ်ဟုသၣ်မၤမၤ ပတသံမးန့ၣ် ခဲအံၤမး ဘၣ်မနုၤဃိလၢဟုသၣ်ခါအံၤပအီၣ်တန့ၢ်လဲၣ်နီၤ, အကဲဝဲဒၣ် လၢအပူၤကွံာ်န့ၣ်နီၤ ဟုသၣ်န့ၣ် ပအီၣ်န့ၣ်နီၤ ပှၤတဖိဝါအီၤထဲန့ၣ်ဘၣ်မ့ၢ်ဧါနီၤ. ဖဲန့ၣ်န့ၣ်နီၤ အဝဲန့ၣ် nutrition နီၤ စံးတၢ်န့ၣ် တၢ်လၢအကဲဂံၢ်ကဲဘါအိၣ်ဝဲဒၣ် ဒီးခဲအံၤန့ၣ် ဟုသးသ့ၣ်တဖၣ် ပှၤဖိဝါအီၤနီၤ ပှၤဖိဝါအီၤ ပှၤမၤဝါထီၣ်လၢစဲးယၤနီၤ ဒီးတၢ်ဂံၢ်တၢ်ဘါသ့ၣ်န့ၣ် လီၤကွံာ်ကၠီ အိၣ်တ့ၢ်ဝဲဒၣ်အဝါတခါန့ၣ် ကဲဒၣ်အံသၣ်ဆၢနီၤ glucose အသဟီၣ်လဲလဲ နအီၣ်ဘၣ်ဒ်န့ၣ် ဒုးကဲထီၣ်ဝဲဒၣ်ဆံးဆၢသၣ်ဆါညီနီၤ. တၢ်ခါအံၤန့ၣ်နီၤ ပှၤလၢအအိၣ်ဝဲဒၣ်ဒီးဆံးဆၢသၣ်ဆါမ့ၢ်ဂ့ၤ အီဝဲဒၣ်ဂ့ၤစ့ၢ်ကီးနီၤ ဆံးဆၢအဂီၢ်ဂ့ၤ မၤဂ့ၤထီၣ်အဂံၢ်ဘါ ဒီးအဝဲန့ၣ်သွံၣ်ထံ အဃိန့ၣ် ဒ့မုၣ်တဂၤမၤလီၤဝဲန့ၣ်နီၤ ယဆှၢန့ၢ်အီၤဒီဖၣ်နီၤ ဘၣ်မနုၤဃိလဲၣ် နမ့ၢ်အီ နမၤတဘိၣ်တဘိၣ်အခီပညီအိၣ်ဧါနီၤ အီဒီးအီစၢ်သၢဃုလါမ့ၢ်ယါနီၤ ဒီးတၢ်လီၤဆီအိၣ်ဒ်လဲၣ်နီၤ ပအီတဘျီပသးလီလၢအကဲထီၣ်မဲာ်ပၢ်သံခွံဒုးတကဲထီၣ်ဘၣ်နီၤ. အဃိန့ၣ် ယကလဲၤကၠီၤဝဲဒၣ်တၢ်ခါအံၤန့ၣ်နီၤ ယဆိကမိၣ်တဘိၣ်ဖိန့ၣ်ဆံးအါလဲၣ် ယဆါန့ၣ်မ့ၢ်နီၤ HemoHIM နီၤ ကိးဝဲဒၣ်လၢ HemoHIM, HemoHIM ခါန့ၣ် တဘိၣ်ဖိန့ၣ် 12 dollar မ့ၢ် တဘိၣ်ဖိန့ၣ် လၢအကိာ်ပူၤအိၣ်ဃုဘိၣ်မ့ၢ်နီၤ မ့မ့ၢ်ဒီဖၣ်ကဲအီၤဒ်န့ၣ် သပှၢ် 20 မ့ၢ်နီၤ. အဃိသတးန့ၣ် နမ့ၢ်ပှ့ၤဒီဖၣ်အီၤန့ၣ် နအီနကသ့ၣ်ညါဝဲဒၣ် ပတဲတၢ်လၢအဂ့ၤဒ် တၢ်ခါအံၤန့ၣ် အိၣ်ခံဖၣ်လီၤ တအိၣ်အါဘၣ်နီၤ အပှ့ၤဒိၣ်နီၤ ပတၢ်ဖိတၢ်လံၤဂ့ၤအပှ့ၤဒိၣ်နီၤ တၢ်ခါအံၤန့ၣ် အိၣ်တ့ၢ်ဝဲဒၣ်သၢစိၤလီၤနီၤ တၢ်ခါအံၤန့ၣ် ယ order လီၤယဲၢ်စိၤလီၤနီၤ တစိၤန့ၣ်နီၤ order န့ၣ် အဝဲန့ၣ် 45 dollar လံ ယက့ၤဆါ 60 လီၤနီၤ ဘၣ်မနုၤဃိလဲၣ် tax ဒီးပှၤဆှၢတၢ်လဲၤပာ်ဃုာ်မ့ၢ်ဧါနီၤ မ့မ့ၢ်ဝဲဒၣ်လၢကသံၣ်သ့ၣ်တဖၣ်အံၤန့ၣ်နီၤ order န့ၣ် 27 dollar သ့ၣ်နီၤ က့ၤဆါအံၤ 30 လီၤနီၤ အဝဲန့ၣ် ပတအီၣ်ဝဲဒၣ်ပှ့ၤဒ်သိးအီၣ် 5 dollar 6 dollar န့ၣ် အီၣ်လၢအဘါလီၤမ့ၢ်နီၤ မ့မ့ၢ်တၢ်ခါအံၤနာ်က့သ့ၣ်နီၤ ယ order န့ၣ် အအါကတၢၢ်န့ၣ် အကိ 10 လီၤ ယတ order အါဘၣ် ယ order ခဲလီၤခဲဆ့တၢ်ဒုးန့ၣ်ယၤနီၤ တခါ တနီၤနီၤန့ၣ် ယဲၢ်ခါလီၤ တနီၤနီၤန့ၣ် အါကတၢၢ်အခါ 10 မ့ၢ်တၢ်ခါအံၤန့ၣ် ယ order န့ၣ် သၢဖၣ်လီၤနီၤ တဖၣ်န့ၣ်နီၤ အဝဲန့ၣ် ဒီပီၢ်လံန့ၣ် ပဆါတပီၢ် 20 လီၤ အဃိသတးန့ၣ် တၢ်တခါအံၤန့ၣ် အိၣ်တ့ၢ်ဝဲဒၣ်ခံဖၣ်လီၤမ့ၢ်နီၤ အဃိန့ၣ် တအိၣ်အါဘၣ် ပှၤမ့ၢ်သးလီဒ်န့ၣ် ပှၤကသူကွၢ်ဝဲဒၣ်နီၤ ယသူကွၢ်ဒီးယစဲးနီၤ အဃိသတးန့ၣ် ပှၤသူဝဲဒၣ်အါမးစ့ၢ်ကီးလီၤ အဝဲအိၣ်ဝဲဒၣ်ဒီးအမံၤလီၤမ့ၢ်နီၤ brand ဒီးပှၤမ့ၢ်အဲၣ်ဒိး order ဝဲဒၣ်န့ၣ်နီၤ ယ order န့ၢ်ပှၤလၢယ account ပူၤန့ၣ်ယၤ ယတအီၣ်ဝဲဒၣ် အလဲနီတဘးဘၣ်နီၤ ယဆဲးကွၢ်န့ၢ်ပှၤမ့ၢ်လၢာ်ဝဲဒၣ်ပှဲၤန့ၣ် ဆှၢ direct လၢသု address သ့နီၤ ပှၤမ့ၢ်သးကညီၤယၤ ပှၤမ့ၢ်ဟ့ၣ်ယၤတဘါခံဘါဒီး ယဟံးဝဲသ့ နာ်က့သ့ၣ် ပှၤ order ယၤန့ၣ်နီၤ အဝဲန့ၣ် ယဆဲးကွၢ်န့ၢ်အီၤမ့ၢ်လၢတပီၢ် 20 န့ၣ် ယပျးန့ၢ်အီၤဝဲအံၤတပီၢ် 20 နီၤ ပာ်ဃုာ်ဒီး ပှၤဆှၢတၢ်လဲ ပာ်ဃုာ်ဝဲဒၣ်ဒီး tax သ့ၣ်ခဲလၢာ် ဟ့ၣ်ဝဲတပီၢ် 20 ဝဲန့ၣ်လီၤ အဝဲန့ၣ် ဆးဒိၣ်ထီၣ်န့ၢ်အီၤသ့ၣ်တအိၣ်ဘၣ်မ့ၢ်နီၤ ဘၣ်မနုၤဃိ တၢ်ဖိတၢ်လံၤဂ့ၤ ပအဲၣ်ဒိးဝဲဒၣ်လၢပှၤကညီဖိသူဝဲဒၣ်တၢ်ဖိတၢ်လံၤလၢအပတီၢ်အိၣ်ထီၣ်အံၤမ့ၢ်နီၤ မ့ၢ်ဧါ တမ့ၢ်လၢအဝဲန့ၣ် ထိၣ်ရွှ့ဝၤခံလၢၤဘၣ် ထိၣ်ရွှ့ဝၤခံ တၢ်ခါန့ၣ် ယအီဘဲက့ၤ မၤသးဘျၢဘျါလီၤ ကဲသ့ၣ်ဂ့ၤဝဲကဲလီၤမ့ၢ်နီၤ OK ဝံၤ ဘါဆါဒီးကသံၣ်ကသီ မၤမတၤဒ်လဲၣ် မ့ၢ်န့ၢ်တဘါခံဘါနီၤ ဘၣ်မနုၤဃိလဲၣ် လဲၤတၢ်က့ၤတၢ်န့ၣ် စ့တအိၣ်ဘၣ်ကါသိအဂီၢ်မ့ၢ်နီၤ ပှၤမ့ၢ်မၢယလဲၤထၢသုမၤပူၤန့ၣ် လဲၤအဃိသတးန့ၣ် ယမ့ၢ်ဆါတၢ်ဒုးန့ၣ် ပှၤမ့ၢ်ပှ့ၤစၢၤယၤန့ၣ် ယကါသိအဂီၢ်တစဲးနီၤ အဝဲန့ၣ် တၢ်ဘျုးနီၤ ကဂ့ၤလၢတၢ်အိၣ်ဆူၣ်အိၣ်ချ့အဂီၢ်စ့ၢ်ကီးလီၤနီၤ ဒီးအဂၤန့ၣ်နီၤ လၢအပူၤကွံာ်တဘျီန့ၣ်နီၤ ယပာ်လီၤဝဲဒၣ် video လၢ ပှၤလၢအူဝဲၤကျိၤနီၤ သးဝံၣ်တၢ်နီၤ ပှၤကၠိဖိနီၤ ဒီးဒီပုၢ်ဝဲၢ်လၢအမ့ၢ်ဝဲဒၣ်နီၤ TND နီၤ TND တဝဲနီၤ အဝဲကအိၣ်ဝဲဒၣ်လၢ Del City နီၤ လၢ California တဝဲ ဆှၢဝဲဒၣ်တိၢ်မၤဘူၣ်တမၢနီၤ လၢပှၤလၢအူဝဲၤကျိၤအဂီၢ်နီၤ အဃိသတးန့ၣ် ယသံကွၢ်လီၤအဝဲန့ၣ် အူဝဲၤကျိၤသရၣ်မုၣ်တဂၤလံ လၢကဒုးသ့ၣ်ညါယၤ အဝဲန့ၣ် ကဟ့ၣ်လီၤယၤ လၢယကဆှၢန့ၢ်အဝဲသ့ၣ်နီၤ အဃိန့ၣ် ယသးခုဒိၣ်မးနီၤ လၢယမၤတန့ၢ်အလီၢ်ဘၣ် ဘၣ်ဆၣ်ဒီးယဒုးသ့ၣ်ညါပှၤမၤန့ၢ်မး ပှၤသူၣ်အိၣ်သးအိၣ်မၤဝဲသ့ၣ်တဖၣ်နီၤ ကဲဘျုးမးနီၤ အဃိန့ၣ် ခရံာ်အိၣ်ဖျဲၣ်အဂီၢ်နာ်က့ ခရံာ်အိၣ်ဖျဲၣ်ပူၤကွံာ်နာ်က့ နံၣ်ထီၣ်သီအိၣ်ဒံးနီၤ အဃိန့ၣ်နီၤ အဝဲသ့ၣ်ပှၤအူဝဲၤကျိၤအဂီၢ်နီၤ လၢပ အဝဲန့ၣ် TND ဒၣ်ဝဲနီၤ ဆှၢဝဲဒၣ် အဝဲန့ၣ် တိၢ်မၤဘူၣ်နီၤ လၢအဝဲန့ၣ်တၢ်မၤစၢၤ ပကတဲပာ်မးလၢတိၢ်မၤဘူၣ်မ့ၢ်ဧါနီၤ OK အဝဲအံၤန့ၣ် မ့ၢ်ဒၣ်တၢ်ဒုးသ့ၣ်ညါ တၢ်လၢအဂၤလၢဘၣ်ဒုးသ့ၣ်ညါအိၣ်ဒံးမတၤလဲၣ် ဘၣ်ဃးဒၣ်လၢတၢ်ပြၢန့ၣ်နီၤ ပှၤလၢကနုာ်လီၤဝဲဒၣ်ဖိသၣ်တၢ်ပြၢန့ၣ်နီၤ ခဲကတနွံအပူၤမး ယကတဲပျးလီၤတံၢ်က့ၤနီၤ ယက ဘၣ်မနုၤဃိလဲၣ် ယတၢ်မၤအါလၢထၢတိၢ်မၤဘူၣ်တခါအံၤနီၤ တနံၤတနံၤယဘၣ် answer phone သ့ၣ်နီၤ တိၢ်မၤဘူၣ်မ့ၢ်န့ၢ်န့ၣ် ယဘၣ်ဖၢနုာ်လၢယဘၣ်မ့ၢ်ဝံၤ ယဘၣ်ထုးထီၣ်က့ၤနီၤ ဘၣ်မနုၤဃိလဲၣ် တမ့ၢ်ယစ့ဘၣ်ယၤနီၤ ဖၢနုာ်နီၤ စံးတၢ်န့ၣ် ပှၤမ့ၢ်ကွဲးန့ၢ်အဆဲး ဖၢနုာ်ဝံၤထုးထီၣ်က့ၤ အဃိသတးန့ၣ် လီၤနံၤက့ၤတဘျီခီ ဖၢနုာ်လီၤန့ၣ် တိၢ်မၤဘူၣ်ဒီမါ ဘၣ်ဝံၤကဲထီၣ်ဒီမါန့ၣ် ထုးလီၤက့ၤအန့ၣ် က့တအိၣ်လၢၤနီတဘၣ် အဃိသတးန့ၣ် တၢ်မၤအါတစဲးဖိအဃိန့ၣ် တၢ်ပြၢလၢဒဲကဝီၤပူၤ ယထံၣ်ဝဲဒၣ်နီၤ ယပာ်လီၤဝဲဒၣ်ဖိသၣ်တၢ်ပြၢဒဲကဝီၤပူၤန့ၣ်နီၤ ပှၤနီၤတဲဝဲဒၣ်လၢအကီ ပှၤလၢဒဲကဝီၤပူၤတဲကလၤတဘၣ်ဘၣ်. မ့ၢ်ဝဲလဲၣ် အတတုၤလၢပှၤဖိသၣ်သ့ၣ်အနၢ်ပူၤဒီး အဝဲသ့ၣ်နၢ်ဟူဝဲဒၣ်တထံၣ်အဲၣ်ဒိးမၤဝဲနီၤ. ဘၣ်မနုၤဃိလဲၣ်နီၤ ပဆိကမိၣ်ထံပှၤဖိသၣ်ခ့ခါဆၢကတီၢ်ခဲအံၤတသ့ဘၣ်နီၤ ကျၢၤဒိၣ်မးနီၤ YouTube အိၣ် တၢ်ဝဲန့ၣ် Facebook အိၣ်နီၤ Google အိၣ် အဝဲသ့ၣ်နုာ်လီၤမၤလိကလၤဝါသ့နီၤ. ပမ့ၢ်မၤန့ၢ်အီၤနီၤ ပမ့ၢ်ဟ့ၣ်အဝဲသ့ၣ်လၢတၢ်လၢအတၤတၢ်တစဲးန့ၣ် အဝဲသ့ၣ်ကကျၢၤထီၣ်မ့ၢ်ဧါနီၤ. အဝဲန့ၣ်အဃိသတးန့ၣ် ခဲကတနွံအပူၤဘၣ်န့ၣ်နီၤ ယကမၤလီၤတံၢ်က့ၤဝဲဒၣ် တၢ်ပြၢလၢဖိသၣ်အဂီၢ်မ့ၢ်ဂ့ၤ တၢ်ပြၢလၢဒဲကဝီၤဖိသၣ်အဂီၢ်မ့ၢ်ဂ့ၤနီၤ ဒီးဖိသၣ် channel မ့ၢ်ဂ့ၤ ကမၤဂ့ၤထီၣ်စဲးမ့ၢ်နီၤ အဲၣ်ဒိးစိာ်ကဖီထီၣ်ဝဲဒၣ်ပှၤကညီအကျိာ်မ့ၢ်နီၤ. အဃိန့ၣ်နီၤ အဝဲန့ၣ် ပှၤကလၤဝါတဂၤနီၤ အဝဲကွဲးဒၣ်န့ၣ်နီၤ တဲဒၣ်လၢ နံၣ်ထီၣ်သီလါထီၣ်သီဝဲအံၤန့ၣ် သံကွၢ်လီၤနသးနီၤ လၢနပှၤကလုာ်အဂီၢ်နမၤမတၤဒ်လဲၣ်နီၤ. တလိၣ်ပသိၣ်လီၤသီလီၤပှၤနီတဂၤဘၣ် ကဘၣ်သံကွၢ်အဝဲသ့ၣ်လီၤနီၤ ဒီးပကစၢ်စံးဆၢယၤနီၤ. နပှၤကလုာ်အဂီၢ်န့ၣ် နဟ့ၣ်မၤဘူၣ်ဧါ, နပှၤကလုာ်အဂီၢ်န့ၣ် နစိာ်ကဖီထီၣ်နကျိာ်လုၢ်လၢ်ထူသနူဧါနီၤ. အဃိသတးန့ၣ် ယဆိကမိၣ်ယမၤန့ၢ်ဖိသၣ် channel ဝဲအံၤလၢကမၤအါထီၣ်ဖိသၣ် အဲၣ်ဒိးမၤလိက့ၤကညီကျိာ် ပထံၣ်အါမးနီၤ ပှၤဖိသၣ်ဟဲအိၣ်ဖဲအံၤဒီး အဝဲသ့ၣ်မ့ၢ်ဒိၣ်ထီၣ်မ့ၢ်တမၤလိအကညီကျိာ်နီၤ ပမ့ၢ်တဆီၣ်အခံဘၣ် ပမ့ၢ်တနဲၣ်န့ၢ်အကျဲဘၣ်န့ၣ် အဝဲသ့ၣ်ဒိၣ်ထီၣ်န့ၣ် အတခဲပှၤညီကျိာ်ဘၣ်. အတဲဝဲဒၣ်လၢပှၤညီကျိာ်အဘျုးတအိၣ်ဘၣ်နီၤ တထံၣ်ဝဲဒၣ်လၢပကဲဝဲ ပအိၣ်ဒီးတၢ်ဆဲးတၢ်လၤန့ၣ် အလုၢ်ပှ့ၤဒိၣ်ဘၣ်မ့ၢ်နီၤ. အဃိသတးန့ၣ် ထီဘိန့ၣ် ပကဘၣ်ဒုးသ့ၣ်ညါအဝဲသ့ၣ်လၢနီၤ ပကဲပှၤလၢအိၣ်ဒီး value မ့ၢ်နီၤ culture value မ့ၢ်နီၤ. You have coffee, coffee တခါန့ၣ် တ order ဒံးဘၣ်နီၤ နာ်က့ နမ့ၢ်သးလီအီန့ၣ် order သ့နီၤ. ဟ့ ဖူလၢတဂ့ၤ ဒိၣ်တၢ်ဂ့ၤလံ ဘၣ်ဖူဝဲ ဘၣ်ဖူဝဲ မ့ၢ်တဖူဝဲန့ၣ် ယဝၤတဲလၢကဃုမါသီမၤမါလီၤ. Add friend ယၤစ့ၢ် နအိၣ်ဒၣ်လၢ Facebook ဧါ. ယ Facebook န့ၣ်နီၤ ပှၤပှဲၤအီၤဒ်န့ၣ်ယၤ ယ add friend ပှၤတန့ၢ်လၢၤ ယမ့ၢ်က add friend ပှၤတဂၤတဂၤန့ၣ်ယၤ ယကဘၣ်လူၤ delete ပှၤအဂၤညါ က delete မတၤတဂၤလဲၣ်န့ၣ် ကဘၣ်လူၤဃုလဲၤလူၤနီၤ. အကဲကသုးမနုၤလဲၣ် သရၣ်မုၣ် အဘၣ် တၢ်လၢကသံၣ်သ့ၣ်တဖၣ်အံၤန့ၣ်နီၤ မ့ၢ်ဝဲဒၣ်ကသံၣ်မၤဂ့ၤထီၣ်ဝဲဒၣ်နဂံၢ်နဘါနီၤ ဟ့ၣ်နၤဂၤနီၤ vitamin လၢအလိၣ်ဝဲဒၣ်လၢနမိၢ်ပှၢ်ပူၤနီၤ. အဃိသတးန့ၣ် တလိၣ်လၢနအိၣ်ဒီးတၢ်ဆူးတၢ်ဆါဘၣ်နီၤ တလိၣ်လၢနဒိးမဲာ်ကါမး နအီကသံၣ်မဲာ်ချံဂံၢ်ဘါဘၣ်. နအီဆိခဲအံၤ လၢဆူညါဆူညါန့ၣ် အမၤဂ့ၤထီၣ်နမဲာ်ချံဂံၢ်ဘါ, ဘၣ်သ့ၣ်သ့ၣ်နသးပှၢ်ထီၣ်နမဲာ်ချံဂံၢ်ဘါ ကထံၣ်တၢ်ကဂ့ၤနီၤ. ဒီးအဝဲအံၤန့ၣ်နီၤ နသးဖျၢၣ်အဂီၢ်နီၤ တမ့ၢ်လၢနအိၣ်ဒီးသးတၢ်ဆါမးနဘၣ်အီဘၣ်. နအီဆိခဲအံၤနီၤ ကဟးရှဲဝဲဒၣ်တၢ်ဆူးတၢ်ဆါနီၤ. Vitamin C န့ၣ် အရ့ဒိၣ်ကတၢၢ်စ့ၢ်ကီးလီၤနီၤ. Vitamin C န့ၣ် ပှၤဖိသၣ်အဂီၢ်အရ့ဒိၣ်နီၤ. အဃိန့ၣ်နီၤ တၢ်လၢကသံၣ်သ့ၣ်တဖၣ်အံၤန့ၣ် ပှၤကိးဝဲဒၣ်လၢ supplementary နီၤ. Supplementary စံးတၢ်န့ၣ် အဝဲမၤစၢၤဝဲဒၣ်နၤ တၢ်ဂံၢ်တၢ်ဘါလၢတအိၣ်လၢနမိၢ်ပှၢ်ပူၤသ့ၣ်တဖၣ်နီၤ. အဃိသတးန့ၣ် နအီန့ၢ်ခဲလၢာ်လီၤနီၤ. ယဘၣ်သးအီခဲလၢာ် ယစ့တအါလၢၤဘၣ်နီၤ. ထဲယ order ဒၣ်ဝဲအံၤခံမၢန့ၣ် ယကစၢ်အဂီၢ်န့ၣ် ကပာ်ဝဲဒၣ်က့, ယ order မတၤလဲၣ်, ပှၤကျးမဲာ်ချံ ပှၤကျးမဲာ်သၣ်နီၤ, ဘၣ်သးဒိၣ်တၢ်ဂ့ၤကဲနီၤ. ဒီး အဝဲန့ၣ် မ့ၢ်သးပှၢ်ထီၣ်ဒီး ဘၣ်သးလၢမဲာ်သးဘျ့သိး Korea မုၢ်ပှၢ်သ့ၣ်က့နီၤ. ဒီးအဝဲန့ၣ် ယကအီဝဲဒၣ် တၢ်တခါအံၤန့ၣ် ယကစၢ်အီက့နီၤ. ဘၣ်မနုၤဃိလဲၣ်, ယမ့ၢ်သးပှၢ်န့ၣ် ယတအဲၣ်ဒိးလၢ ဒီးမဲာ်ကးသီယုၢ်ဘၣ်နီၤ. ယမဲာ်သးအီၤန့ၣ်န့ၣ် အိၣ်နဲအံၤလီၤ, ယမ့ၢ်ကးမဲာ်ကးအီၤန့ၣ်န့ၣ် ယကွၢ်တဂ့ၤဘၣ်အဃိန့ၣ် ယအီတၢ်ခါအံၤက့နီၤ. ဒီးအဝဲန့ၣ် မ့မ့ၢ်သးဖျၢၣ်ကသံၣ်အီၤဒ်န့ၣ် ယတအီဘၣ်, ယအီဝဲဒၣ် calcium နီၤ, ယဃံန့ၢ်ယၤနီၤ, အဆါတဘျီဘျီန့ၣ်မး ယအိၣ် 30 လီၤနီၤ. အဃိန့ၣ် ယအီဝဲဒၣ်တၢ်ခါအံၤနီၤ, ဒီးတၢ်ခါအံၤနီၤ, မဲာ်ချံဒီးဃံနီၤ. မ့ၢ်သးပှၢ်န့ၣ် ယတအဲၣ်ဒိးလၢယဃံကၠီၤနၢၤကၠီၤဘၣ်နီၤ. နမ့ၢ်သူဝဲဒၣ်ခဲလၢာ်ခဲဆ့သ့နီၤ, တၢ်လၢကသံၣ်ဂံၢ်ဘါန့ၣ် အတကဲဝဲဒၣ် တမ့ၢ်ဝဲဒၣ်ကသံၣ်လၢနအီလၢတၢ်ဆူးတၢ်ဆါအဃိန့ၣ် တလီၤပျံၤဘၣ်နီၤ. ယသ့ၣ်ညါဝဲဒၣ်လၢသကိးတနီၤအီဒီကၠီၤဒီကၠီၤကသံၣ်ဂံၢ်ဘါနီၤ, ဒီကၠီၤဒ်ယမၤဘၣ်ယကၢၣ်နီၤ, နာ်က့ယကအီလၢအရ့ဒိၣ်ယဂီၢ်နီၤ, ဒ်သိးကသံၣ်လၢဃံအဂီၢ် ယသ့ၣ်ညါနီၤ, ယလိၣ်ဘၣ်နီၤ, မ့ၢ်ဝံၤန့ၣ်မဲာ်ချံအဂီၢ်မ့ၢ်နီၤ, ကဂ့ၤလၢမဲာ်ချံအဂီၢ်က့နီၤ. ကသံၣ်မဲာ်ချံအဂီၢ်န့ၣ်နီၤ, အဝဲန့ၣ် အမ့ၢ်ဝဲဒၣ် Atomy Eye Lutein နီၤ. နမ့ၢ်ကစၢ်မ့ၢ်အဲၣ်ဒိးပှ့ၤန့ၣ် နပှ့ၤသ့စ့ၢ်ကီးလီၤနီၤ. နမ့ၢ်ဆဲးကွၢ်လၢ Amazon န့ၣ် အပှ့ၤကဒိၣ်တစဲးနီၤ. နမ့ၢ်အဲၣ်ဒိးတ့ထီၣ်န account ဒီးကပှ့ၤအဂီၢ်န့ၣ် ဒုးသ့ၣ်ညါယၤနီၤ. ယကမၤစၢၤသုလၢတ့ထီၣ်ဝဲဒၣ်န account ဘျီဒ်န့ၣ် နပှ့ၤအီၤလၢနကစၢ် account လီၤမ့ၢ်နီၤ, တလိၣ်လၢနဆါစၢၤဘၣ်မ့ၢ်ဧါ. ယၤနာ်က့ ယကစၢ်ပှ့ၤအီၤလီၤ, ယထံၣ်လၢအဂ့ၤအဃိန့ၣ် ယအဲၣ်ဒိးဆါလီၤနီၤ, တမ့ၢ်လၢအဝဲန့ၣ် အဝဲန့ၣ်ဘၣ်. အဃိသတးန့ၣ် နတ့ထီၣ်နကစၢ် account နပှ့ၤအီၤ, နဖူတၢ်ဒိၣ်မ့ၢ်မုာ်န့ၣ် နကစၢ် account အိၣ် နကစၢ်ပှ့ၤ ဒ်သိးလီၤ Amazon လီၤမ့ၢ်ဧါနီၤ, အဝဲဆှၢ direct န့ၢ်နၤနီၤ. အဃိန့ၣ်နီၤ Atomy Eye Lutein မ့ၢ်နီၤ. Don't delete me, okay နီၤ. အဝဲန့ၣ် ယ delete ဝံၤပှၤညီတဘျီဘျီဝဲဒၣ်, ယ delete ပှၤတနီၤနီၤလၢ အမ့ၢ် ယမ့ၢ်တထံၣ်အတၢ်ဟူးတၢ်ဂဲၤဘၣ် ယ delete လီၤမးဒၣ်, ပှၤတနီၤနီၤဒ်န့ၣ် အဟဲ add friend ဝဲလိၣ်ဘၣ်နီၤ, သံကွၢ်ဒၣ်မနုၤမတၤအိၣ်ဝဲဒ်န့ၣ် ပအဲၣ်အီၤ, ပှၤတနီၤနီၤလၢအမ့ၢ်တဟူးတဂဲၤဘၣ်န့ၣ် ပ delete ဝဲအီၤန့ၣ်နီၤ. အဃိန့ၣ် Atomy လၢ်ဖးအိၣ်က့နီၤ, ယဆိကမိၣ်ယကပှ့ၤအီၤလၢ်ဖးက့, ယအီလၢ်ဖးထံဒီယံၤလီၤ. Korea မုၢ်ပှဲၤအီလၢ်ဖးထံဒီယံၤ. ပကပှ့ၤ Korea တၢ်ဖိတၢ်လံၤ, ပကသူ Korea တၢ်ဖိတၢ်လံၤဒီး ပကလဲၤလၢ Korea ကီၢ်နီၤ. ပနါဒ့အိၣ်လံ တလိၣ်ပတ့ဂ့ၤပနါဒ့လၢၤဘၣ်, ကိညၣ်တစဲး မဲာ်ချံနာ်က့ တလိၣ်တ့ဂ့ၤထီၣ်လၢၤဘၣ်. Okay နီၤ, ဒီး လၢခံတၢၢ်န့ၣ် ယအဲၣ်ဒိးပျးသုတၢ်လီၤနံၤလီၤ. K drama နီၤ, K drama တမ့ၢ်ဝဲဒၣ် Korea drama ဘၣ်နီၤ, Korean drama နီၤ, အဘ့ၣ်တနီၤအဘိတနီၤနီၤ, လၢယကပျးသုဘ့ၣ်ဒီးဘိခံဂၤအံၤ သုကွၢ်စးယထံၣ်. 19 ผู้ชาย 19 เมียด้วย 51 เมียเรา 51 เหรอ เดี๋ยวผัวเด็กหน่อย อิจฉาบ่ผู้สาว ผู้สาวอิจฉาบ่ รอดิ รอดิ ယသးလၢ เอากระโดนมาได้แล้วนี่ အပိာ်ခွါန့ၣ် အညါဘီဘၣ်ဖိလၢန့ၣ်ဂၤန့ၣ် အသးပှၢ်န့ၣ်တကးဘၣ် အကၤယါဆ့ကၤသဝၤဖိသၣ်န့ၣ် တလီၤဆီဒီးယၤဘၣ်နီၤ. ယမ့ၢ်လဲၤပှ့ၤကၤတၢ်ကူတၢ်ကၤန့ၣ် ယသကိးတဲယၤ နဆိကမိၣ်နကဲ Cinderella န့ၣ် သးပှၢ်လံဘၣ်သးကၤတၢ်လၢအဝဲန့ၣ် အလီၤဂာ်ဒ်ဝၤဖိသၣ်ဒဲးန့ၣ် အဝဲကဲဝဲအခိၣ်ဆူၣ်ခံဃိန့ၣ် ယသးဒ် เมียเรา 51 เหรอ เดี๋ยวผัวเด็กหน่อย อิจฉาบ่ผู้สาว ผู้สาวอิจฉาบ่ รอดิ รอดิ ไปเด้อ เอากันดีๆ เอากระโดนมาได้แล้วนี่ ယသးကိၢ်ကွံာ်ဘၣ်ခံမၤဒၣ်အံၤနီၤ လၢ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 နီၤ လၢညါဒီးတထံၣ်ဘၣ်ဝဲန့ၣ် တထံၣ်ဘၣ်ဝဲဒၣ်ဝဲန့ၣ် internet ဘၣ်ဒီး ပဟးတဲအီၣ်လိာ်သးဂ့ၢ်လၢပှၤဟံၣ်ခီၣ်ထံးနီၤ ခဲအံၤဘျီန့ၣ် internet ထီၣ်ထံၣ်အီၤန့ၣ် ပှၤကွၢ်ဂ့ၤမးတဘူၣ်တဘျဲလၢၤဘၣ်နီၤ ဒီးမ့ၢ် online န့ၣ်ယါ ပှၤဆူၣ်အီၤဒီး အဝဲနံၤကမှံကမှံသုဘၣ်သးထံၣ်ဧါ အ့လူကၠံမံအီလဲ မ့ၢ်အ့လူမံအီလဲ မ့ၢ်အ့လူကၠံမံအီလဲ မ့ၢ်အ့လူမံအီလဲ မံအီလဲ မ့ၢ်အ့လူကၠံမံအီလဲ မ့ၢ်အ့လူမံအီလဲ မ့ၢ်အ့လူကၠံမံအီလဲ အ့လူမံအီလဲ ပှၤဆူၣ်အီၤကစၢ်နံၤကမူကမူနီၤ ပှၤတဲယၤလၢတလိၣ်ဆူၣ်တၢ်ဘၣ် နာ်က့ပှၤမ့ၢ်ဆူၣ်ဆူၣ်ဒီးဝဲနီၤ အဃိသတးန့ၣ် အဝဲအံၤတဆူၣ်ဘၣ်နီၤ Okay နီၤ အဝဲအံၤန့ၣ်မ့ၢ်ဒၣ်လၢတဲပျၢ်သုဘၣ်ဃးလၢကသံၣ်ကသီဂ့ၤ သုမ့ၢ်ကစၢ်မ့ၢ်အဲၣ်ဒိးပှ့ၤအိၣ်န့ၣ် ပှ့ၤအိၣ်ဂ့ၤနီၤ ယအဲၣ်ဒိးလၢစေတနာလီၤ တမ့ၢ်လၢယအဝဲန့ၣ် ယကဘၣ်ဆါလဲၤလဲၤဘၣ်နီၤ သုကစၢ်အဝဲန့ၣ် မ့ၢ်အဲၣ်ဒိးတ့ထီၣ် account န့ၣ် ဒုးသ့ၣ်ညါယၤနီၤ တ့ထီၣ်ကဲသု account ဒီးသုပှ့ၤအိၣ်ဝဲဒၣ်သ့နီၤ ဒီးလၢခံန့ၣ် သုမ့ၢ်အဲၣ်ဒိးပှ့ၤဆါသ့ၣ်န့ၣ် တၢ်ဂ့ၢ်ကီဒိၣ်စ့ၢ်ကီးဘၣ်နီၤ ပှၤပှ့ၤဆါဝဲဒၣ်ဒီဒူၣ်စ့ၢ်ကီးလီၤမ့ၢ်နီၤ အဝဲန့ၣ် vitamin နီၤ တၢ်ဖိတၢ်လံၤသ့ၣ်န့ၣ် အဂ့ၤလဲၣ်လဲၣ်လီၤနီၤ ပှၤဆူၣ်အီၤကစၢ်နံၤကမှံကမှံနီၤ Alright နၤလၢအဂ့ၤကိးဂၤဒဲး ခဲမုၢ်ဆ့ၣ်န့ၣ် ယ live ချုးဂၤတချုးဂၤအံၤတသ့ၣ်ညါဘၣ်နီၤ ဘၣ်မနုၤဃိလဲၣ် ယဘၣ်လဲၤထီၣ်လၢ Saint Paul နီၤ ယဘၣ်နီၣ်ကါန့ၣ် ယပျံၤတၢ်စ့နီၤ snow ကလီၤတစဲးစဲးနီၤ snow လီၤဝဲအံၤန့ၣ်နီၤ ပှၤဘၣ်ဒိဘၣ်ထံးနီၤ ပှၤဃံကၢ်ဂုၤဃံကၢ်စုကၢ်ခီၣ်ကၢ်အိၣ်နီၤ လီၤပျံၤဒိၣ်မးဒီးတကးဒံးဘၣ်နီၤ လၢတၢ်မၤလီၢ်လၢယမၤန့ၣ်နီၤ အဝဲကဲဝဲဒၣ်ပှၤ Ethiopia ဖိလီၤနီၤ တဲဒၣ်လၢအလဲၤခရံာ်အိၣ်ဖျဲၣ်ဝံၤန့ၣ်နီၤ ဟဲက့ၤန့ၣ် အကါတကျၢၤနီၤ အဟံၣ်ဖိဃီဖိန့ၣ်ယါ အကါတကျၢၤန့ၣ် သံဝဲဒၣ်ခံဂၤနီၤ အမိၢ်ဒၢတဂၤ ဒီးအဝဲန့ၣ်အဝဲတဂၤနီၤ ဟံၣ်ဖိဃီဖိတဒူၣ်န့ၣ်ယါနီၤ အိၣ်ပှဲၤဂၤလဲၣ် ဃုဂၤနွံဂၤန့ၣ် သံဝဲဒၣ်ခံဂၤညါလၢအကါတကျၢၤနီၤ အဃိသတးန့ၣ် မ့ၢ်ဟးထီၣ်ဟးလီၤန့ၣ်နီၤ ဟးထီၣ်ဟးလီၤလၢတၢ်ပလီၢ်ပဒီနီၤ ဟးထီၣ်ဟးလီၤလၢနီၤ အဝဲန့ၣ် ကစၢ်ယွၤအတၢ်ပၢတၢ်ဆှၢတၢ်ကွၢ်ထွဲအပူၤမ့ၢ်နီၤ. ဆၢဂ့ၤဆၢဝါသုကိးဂၤဒဲး, နၤလၢအဂ့ၤ, bye bye.